ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အိၣ်ဆူၣ်အိၣ်ချ့, ဒီပုၢ်ဝဲၢ်မိၢ်ပၢ်, ခိၣ်နၢ်သရၣ်သမါ ဖိလံၤကိးဒံကိးဂၤဒဲး, ဆၢဂ့ၤဆၢဝါနၤ လဲၤလီၤယံၤလီၤဘူး, လၢသုကမၤန့ၢ်အီၣ်ကဲ ပူၤဖျဲးဒီးတၢ်ကီတၢ်ခဲ, ဒီးထံၣ်ဘၣ်ထဲတၢ်ဂ့ၤတၢ်ဝါ သူၣ်ခုသးခုထီဘိ, အဝဲမ့ၢ်ဝဲဒၣ်ကီၢ်သူလ့ၤ Freedom Talk အတၢ်ကတိၤဆၢဂ့ၤသုန့ၣ်လီၤ. တနံၤညါအံၤန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ကြၢးပဲာ်ထံနီၤဖး ဒီးကြၢးတၢ်ကွၢ်တရံးကဒါက့ၤ ပခိၣ်ပနၢ်သ့ၣ်တဖၣ် အတၢ်လဲၤကျဲ, ဒီး ဘၣ်ဖဲလဲၣ် ကမၣ်ဖဲလဲၣ် လိၣ်ဖဲလဲၣ်, အကတီၢ်နၣ်ရံၣ်ခဲအံၤဒီး ကညီဖိကမျၢၢ်ဖိဒ်သိးယၤ, ဒီးတံၤသကိးလၢအဂၤသ့ၣ်တဖၣ် ခိၣ်နၢ်လၢအဂၤသ့ၣ်တဖၣ်နာ်က့န့ၣ် ကအိၣ်ဒီးတၢ်ထံၣ်တဂၤတမံၤတဂၤတကလုာ်လၢအလီၤဆီလိာ်သးန့ၣ်လီၤ. ဒီးဖဲအံၤန့ၣ် တၢ်လၢပအဲၣ်ဒိးတဲဝဲဒၣ်န့ၣ် မဟါက သုကနၢ်ဟူဘၣ် သုကထံၣ်ဘၣ်ဝဲဒၣ်လံာ်လၢပယီၤမီၤစိရိၤ အမဲ ကော်မရှင် သ့ၣ်တဖၣ်လၢထုးထီၣ်ဝဲလံာ်လၢ KNU ပဒိၣ်ကွဲၤထူဝ့ဒီးဖီလာ်သ့ၣ်တဖၣ်န့ၣ် မၢဝဲဒၣ်ပၢၤကီၢ်ဖီၣ်န့ၣ် လၢပှၤမံၤခဲလၢာ်အကျါန့ၣ် KTLA တပာ်ဘၣ်, အဝဲန့ၣ်ပတဲသ့လီၤ. KTLA ကရၢခိၣ်သုးခိၣ်ကျၢၢ်နၢၤဒါတပာ်ဘၣ်. အဃိန့ၣ် အဝဲအံၤန့ၣ် ပဘၣ်ကွၢ်ကဒါက့ၤ တၢ်အိၣ်သးသ့ၣ်တဖၣ်အံၤ ခိၣ်နၢ် လၢတဘျီအခါနလဲၤဖီၣ်လီၤစုဒီးပယီၤ, လၢခံပယီၤမၢနၤ နတမၤန့ၢ်လၢပယီၤတၢ်မၤဘၣ်ဒီး အဝဲန့ၣ်န့ၣ် ပယီၤကကိးနၤလၢသဘိဧါ, ပယီၤကကိးနၤလၢအဆီသမါ ပယီၤကလူၤဖီၣ်နၤဒ်သိးခဲအံၤန့ၣ် အဝဲန့ၣ်ပၢ တၢ် ဒ်သိးပတံၤပဒိၣ်ကွဲၤထူဝ့သ့ၣ်တဖၣ်န့ၣ် ဖီၣ်လီၤဘၣ်ပယီၤစုဒီဘိဒီး လၢညါက ခဲခဲမးယတဖီၣ်လီၤဘၣ်ဒီး တန့ၢ်ဘၣ်မး အဝဲန့ၣ်န့ၣ် ပယီၤဒီး နအဲၣ်ယၤဝံၤလီၤဒီးန့ၣ် ကဘၣ်အဲၣ်လီၤ, ယကဘၣ်မၤဒၢၣ်နၤလီၤ အဝဲမ့ၢ်လီၤညါ ဒ်သိးကီၤလၤသူန့ၣ် တီၢ်မါတနံၤ ခွံဘျီခွံဘျီတဲဝဲဒၣ် သၢဘျီဟါ, မ့ၢ်တီၢ်မါယၤန့ၣ်မးတဲဝဲဒၣ် မၤထီၣ်အီၣ်ထီၣ်, အဝဲအယူအဆန့ၣ်တမျိုးဒီး နဟံးမါတီၢ်မါတနံၤသၢဘျီသၢဘျီနမၤပ့ၢ်ဝဲလဲၣ်, တတဲလၢၤဘၣ်တဲလၢတီၢ်မါပျိၢ်ဒီး, အဃိန့ၣ်တပူၤပူၤအီၤန့ၣ် ယအဲၣ်ဒိးတဲဝဲဒၣ်ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် သုးခိၣ်ကျၢၢ်နၢၤဒါန့ၣ် မ့ၢ်တၢ်ပှၤတဂၤလၢတပၣ်ဃုာ်ပၣ်ဂီၢ်လၢ ပသ့ၣ်ညါဖျါရှဲရှဲဖိလီၤအဝဲ, ရှဲရှဲဖိလၢ ပယီၤမီၤစိရိၤ ပျံၤဘၣ်အဝဲသ့ၣ်, ခီပညီလၢ ကီၢ်သူလ့ၤဒီး နီၣ်ဂံၢ်တၢလီၤ နကမၤလၢအဂၤဒီးနၢ်ပၢၢ်ဝဲလၢကီၢ်သူလ့ၤ ဝဲဒ်ပအိၣ်လၢကီၢ်သူလ့ၤပူၤ ပဘၣ်သ့ၣ်ညါကီၢ်သူလ့ၤအဘျုးအဖှိၣ်လီၤ. KNU နာ်က့အိၣ်လၢကီၢ်သူလ့ၤပူၤဒီး ဘၣ်သ့ၣ်ညါကီၢ်သူလ့ၤအဘျုးအဖှိၣ်လီၤ. မတဂၤဂ့ၤဂ့ၤ မတၤဂၤန့ၣ် ကီၢ်တဘ့ၣ်လၢပအိၣ်န့ၣ် ပကဘၣ်ပာ်ပနီၣ်လၢမ့ၢ်ဝဲဒၣ် ကီၢ်သူလ့ၤ, ကီၢ်သူလ့ၤတဘ့ၣ်အံၤန့ၣ် မ့ၢ်ဝဲဒၣ်ကညီတၢ်န့ၢ်သါကညီအလီၢ်အကျဲဝဲန့ၣ်လီၤ. ကညီကလုာ် ကညီကလုာ်မ့ၢ်ဂ့ၤ, ကညီစၢဖှိၣ်မ့ၢ်ဂ့ၤ, ကညီလီၤပှီၢ်မ့ၢ်ဂ့ၤ, ကညီလီၤဖးမ့ၢ်ဂ့ၤန့ၣ် အိၣ်လၢကီၢ်သူလ့ၤပူၤခဲလၢာ်လီၤ. အဃိန့ၣ် ပက့ၤကွၢ်ကဒါက့ၤ နထံရူၢ်ကီၢ်သဲးအဂ့ၤဖဲလဲၣ်ဂ့ၤ, ဒီးနတၢ်အိၣ်မူ အဝဲန့ၣ် အပတီၢ်ထီဖဲလဲၣ်ထီ, နသ့ဖဲလဲၣ်သ့န့ၣ် ပယီၤမီၤစိရိၤတဆိကမိၣ်နၤနီတမံၤဘၣ်. ပယီၤမီၤစိရိၤပာ်နၤလၢထွံၣ်အ့ၣ်ပှဲၤ ထိးအ့ၣ်ပှဲၤသ့ၣ်တဖၣ်န့ၣ် တၢ်အ့ၣ်လၢအပှဲၤ ဆီအ့ၣ်လၢပှဲၤနာ်က့န့ၣ် အဝဲဆိကမိၣ်ဝဲတနၢအုၣ်ဘၣ်သၢ တခးဘၣ်သၢ နလဲၤအီၣ်ကွၢ်သၢ ကဘၣ်နၢအုၣ်ဝဲသၢ ကဘၣ်ခးဝဲသၢဝဲန့ၣ် အဃိန့ၣ်ဒီး ယထံၣ်ဝဲဒၣ်ဒ်အံၤအဃိန့ၣ် ခီဖျိလၢ KNU ပခိၣ်ပနၢ်သ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢ ပယီၤမီၤစိရိၤလိၣ်ဘၣ်အီၤအဒိၣ်ကတၢၢ်အဃိန့ၣ် နက့ၤကွၢ်တရံးက့ၤ မ့ၢ်အမၤကမၣ်မီၤစိရိၤတၢ်မနုၤလဲၣ်. အဝဲန့ၣ် အတၢ်လီၤတူာ်လီၤကာ်အိၣ်ဖဲလဲၣ်, အတၢ်ဂံၢ်စၢ်အိၣ်ဖဲလဲၣ်န့ၣ် ပဘၣ်က့ၤကွၢ်ကဒါက့ၤ ခီဖျိလၢ အဝဲသ့ၣ်တဖၣ်န့ၣ် တၢ်ဂံၢ်စၢ်ဟီန့ၣ်ဒီး ခီဖျိလၢ KNU ခိၣ်နၢ်သ့ၣ်တဖၣ်န့ၣ် ကတိၤဖျါထီၣ်တဲဝဲဒၣ်လၢတၢ်ကစီၣ်သန့သ့ၣ်တဖၣ်လၢ အထီဒါဝဲဒၣ်ပယီၤမီၤစိရိၤတၢ်ဃုထၢတခါအံၤအဃိန့ၣ် ဘၣ်ဒိဝဲဒၣ်ပယီၤမီၤစိရိၤ ပယီၤဒီတကလုာ်ဒီး ဟ့ၣ်လီၤဝဲတၢ်ကလုၢ်ဘၣ်ဒိဝဲဒၣ်မဲ အဝဲန့ၣ် အ committee သ့ၣ်တဖၣ်န့ၣ် အသုးသ့ၣ်လၤကပီၤအဃိန့ၣ်န့ၣ် တဲဝဲလၢ ဘၣ်လူၤဖီၣ်လီၤ KNU ခိၣ်နၢ်သ့ၣ်တဖၣ်အံၤန့ၣ် ဖီၣ်ကိးဂၤဒဲးလီၤ မၢဝဲဒၣ်ပၢၤကီၢ်သ့ၣ်တဖၣ်န့ၣ် ဟဲဖီၣ်န့ၢ်လီၤ. အဃိသတးန့ၣ်ဒီး ပထံၣ်ဘၣ် ခိၣ်နၢ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်ကတိၤဖျါထီၣ်ဝဲဒၣ် ဘၣ်ဃးဒီးပယီၤမီၤစိရိၤတၢ်ဃုထၢမ့ၢ်ဂ့ၤ, ပယီၤမီၤစိရိၤ 2008 တၢ်ဘျၢခိၣ်သ့ၣ်မ့ၢ်ဂ့ၤဒီး ပဲာ်ဖးနီၤဖး ပဲာ်ထံနီၤဖးဝဲဒၣ် ပယီၤမီၤစိရိၤသ့ၣ်တဖၣ်အဃိန့ၣ် ပယီၤမီၤစိရိၤဟီန့ၣ် တဲဝဲလၢ ပှၤသ့ၣ်တဖၣ်အံၤန့ၣ် ဟဲမၤတံာ်တာ်ပှၤ, ဟဲမၤဟးဂီၤဂုာ်ကျဲးစၢးမၤဟးဂီၤပတၢ်ဃုထၢ အဝဲန့ၣ်ပယီၤပာ်ဒ့ၣ်ပာ်ကမၣ်က့ၤ KNU ခိၣ်နၢ်တၢ်သ့ၣ်တဖၣ်န့ၣ်အဃိန့ၣ် မၢဝဲဒၣ် အဝဲန့ၣ် မဲကီၢ်မ့ၢ်စ့ၣ်ဒုး အမၢဝဲဒၣ်ပၢၤကီၢ်လူၤဖီၣ်. အဃိန့ၣ်န့ၣ် ပယီၤတၢ်ဃုထၢန့ၣ် သုးခိၣ်ကျၢၢ်နၢၤဒါတဲဝဲဝံၤလံ, အတဘၣ်ဃးဒီးပဝဲဘၣ်. ပဝဲနာ်က့ပတဲလံ ပယီၤတၢ်ဃုထၢန့ၣ် အတဘၣ်ဃးဒီးပဝဲကညီကလုာ်ဘၣ်. မ့ၢ်ဘၣ်ဃးန့ၣ် ဘၣ်ဃးဒီးကညီကလုာ်လၢအိၣ်ဝဲဒၣ်လၢ ပယီၤတၢ်ပၢဖီလာ် အိၣ်လၢပယီၤထံကီၢ် လၢပယီၤပဒိၣ်သ့ၣ်တဖၣ်မ့ၢ်ဂ့ၤ အသုးမုၢ်ဒိၣ်သ့ၣ်တဖၣ်ဖီလာ်လၢ ကညီဖိသ့ၣ်တဖၣ်အိၣ်ဝဲဒၣ်ဂီၢ်မုၢ်ဂီၢ်ပၤတဘျုးကကွဲၢ် အိၣ်ယဲၢ်ကကွဲၢ်ဃုကကွဲၢ်ညါ နဆိကမိၣ်ကလီၤ အိၣ်လၢပယီၤမၢ်ပိာ်တ့ၢ်သ့ၣ်တဖၣ်န့ၣ် တဘျုးကကွဲၢ်နီၤ. မ့ၢ်တမ့ၢ်ဘၣ်န့ၣ် အါကတၢၢ်လီၤ ကီၢ်ပယီၤပူၤန့ၣ် ပှၤလၢအိၣ်ဒီးပယီၤမၢ်ပိာ်တ့ၢ်န့ၣ် ကညီဖိသ့ၣ်တဖၣ်နာ်က့န့ၣ် မ့ၢ်ဒၣ်ပပှၤကလုာ်လီၤ. တၢ်တဒူၣ်နာ်က့ဒီး မ့ၢ်ဒၣ်အဝဲသ့ၣ်တဖၣ်န့ၣ် ဘၣ်အိၣ်လၢပယီၤတၢ်ပၢဖီလာ် တၢ်ဒိကနၣ်ဖီလာ်ဒီး အဝဲန့ၣ်ပပှၤကလုာ်လီၤ. နကနၣ်မ့ၢ်ကဲ နစူၢ်ကလုၢ်မ့ၢ်ကဲန့ၣ် နအိၣ်လၢဖီလာ်န့ၣ် နအိၣ်မ့ၢ်ကဲန့ၣ် ပယီၤန့ၣ် တမၤနၤနီတမံၤဘၣ်. အဃိန့ၣ် ပဝဲကညီဖိသ့ၣ်တဖၣ်အံၤန့ၣ် လၢတၢ်အိၣ်သးသ့ၣ်တဖၣ်အဖီခိၣ်န့ၣ် နတမၤသကိးတၢ်လၢပယီၤဘၣ်ဒီးတသ့က့ဘၣ်. လၢမုၢ်ကျိၤဝဲၤကွာ်တကပၤန့ၣ် နမ့ၢ်မၤသကိးတၢ်ဒီးပယီၤဒီး ခီပညီလၢ တၢ်အိၣ်သး ကီၢ်ကပၤဒဲးန့ၣ် ပကွၢ်ကဒါတၢ်အိၣ်သးနီၢ်နီၢ် တမ့ၢ်လၢပကွၢ်လၢတၢ်လိၣ်ဘၣ်နီၢ်နီၢ်လၢၤဘၣ်. တၢ်အိၣ်သးဒီးတၢ်လိၣ်ဘၣ်န့ၣ် တဒ်သိးဘၣ်. တၢ်အိၣ်သးခါန့ၣ် မ့မ့ၢ်တမ့ၢ်ပအီၣ်လီၤ ဟၢဖၢလီၤဘဲလံခိးတကဲလၢၤဘၣ် တၢ်အိၣ်သး ပှၤတဂၤကဖုကဆါ ကဖုကဟးဂီၤအဃိန့ၣ် အဝဲန့ၣ်ပကဘၣ်အီၣ်လီၤ မ့မ့ၢ်တမ့မ့ၢ် နမ့ၢ်ခိး နမ့ၢ်ဝံသးစူၤအီၤတစဲးဖိ နမ့ၢ်ခိးတုၤလၢအမံလီၤတစဲးဖိဒီး ဂ့ၤထီၣ်ဝဲတစဲးဖိန့ၣ် နအီၣ်ဘၣ်တၢ်လၢအမံသ့ၣ်တဖၣ်န့ၣ်. အဃိန့ၣ်န့ၣ် ပထံၣ်ဝဲဒၣ်လၢ တဘျီခါန့ၣ် ပှၤပာ်လီၤဝဲဒၣ်သုးခိၣ်ကျၢၢ်နၢၤဒါအဂီၢ်ဒီး အမျးထိအူဂီၤဆ့ၣ်နီၤန့ၣ် ဖးယံၤဖးယီၤလံအီၤန့ၣ် လၢသုးခိၣ်ကျၢၢ်ဘိမၠးအိၣ်မူဒံးဆၢကတီၢ်န့ၣ် တၢ်လၢအဝဲန့ၣ် ကဲထီၣ်သးသ့ၣ်တဖၣ်လၢမ့ၢ်ဝဲဒၣ် ပပှၤကလုာ်ကညီခိၣ်နၢ်သ့ၣ်တဖၣ်အကျါလၢညါက ခိၣ်နၢ်သ့ၣ်တဖၣ်အိၣ်မူဒံးအဆၢကတီၢ်န့ၣ် ဟဲ မျးထိအူသ့ၣ်တဖၣ်န့ၣ် ဟဲဒီး ဟဲလ့ပစီဟဲလံအီၤ ဖဲန့ၣ်သုးခိၣ်ကျၢၢ်နၢၤဒါဂီၤဖဲကီးဖဲန့ၣ်တဘ့ၣ်ဒီး ပပာ်လီၤဝဲတပယူာ်ဃီ အထံအဆ့ၣ်နီၤမၤသကိးဒီးပယီၤ တဲသကိးဒီးပယီၤ မျးထိအူက့ၤအိၣ်လၢန့ၣ် ဖးယံၤဖးယီၤပျုၢ်တကူ ပှၤသူဟးကွၢ်စူၣ်ဒီးလံတထံၣ်လၢထံၣ်လၢမ့ၢ်အီၤလဲၤလီၢ်ခံန့ၣ် အဝဲပှၤအလီၢ်အလၤခဲပယီၤဃုထၢဒီးသုးခိၣ်ကျၢၢ်စိ ဒိၣ်စိနီၤ သုးခိၣ်ကျၢၢ်ဒိၣ်စိန့ၣ် သုးခိၣ်ကျၢၢ်စိရိၤဒ်အိၣ်တဂၤလီၤ. သုးခိၣ်ကျၢၢ်ဒိၣ်စိန့ၣ် အိၣ်တဘျုးဂၤ လွံၢ်ဂၤယဲၢ်ဂၤအံၤ မဟါက အဝဲန့ၣ်ပယီၤမ့ၢ်အီၤလဲၤလဲၤထံၣ်လိာ်သးဒီး အဝဲန့ၣ် အရစၢ် ကမၤဝဲဒၣ်တၢ်မနုၤအမုၢ်နံၤလဲၣ် 76 ဝီမ့ၢ် နဒုးအနံၣ်တၢ်မနုၤအမုၢ်နံၤ မုၢ်နံၤလါကပီၤ ပှၤသ့ၣ်တဖၣ်ဒီး ပှၤလၢအိၣ်ဒီးစိကမီၤအိၣ်ဒီး စုကဝဲၤဂ့ၤသ့ၣ်တဖၣ်ဒီး ပာ်ဖျါထီၣ်စုကဝဲၤစိကမီၤလီၤ. ပဝဲကညီဖိသ့ၣ်တဖၣ်ဒီး ပတဲလိာ်သးဒ်သိးသုးခိၣ်ကျၢၢ်နၢၤဒါတဲဝဲန့ၣ်ဒီး တၢ်လၢပယီၤတၢ်ဃုထၢမ့ၢ်ဂ့ၤ ပယီၤတၢ်မၤတမံၤလၢ်လၢ်န့ၣ် ပနာ်အီၤတသ့ဘၣ်. သုးခိၣ်ကျၢၢ်နၢၤဒါလၢအိၣ်လၢ KNDO ပူၤန့ၣ် သ့ၣ်ညါဝဲဒၣ် ဘၣ်ဃးတၢ်ဂ့ၢ်တၢ်ကျိၤတခါအံၤ ဘၣ်ဃးဒီးခိၣ်နၢ်သ့ၣ်တဖၣ်တၢ်ဖံးတၢ်မၤ ဘၣ်ဃးဒီး ဒုၣ်ဒါသ့ၣ်တဖၣ်တၢ်ဂိာ်ကၠိဂိာ်ခီ ဒုၣ်ဒါသ့ၣ်တဖၣ်တၢ်ဝဲနုာ်လီၤပၣ်ဃုာ် နုာ်လီၤမၤသဘံၣ်သဘုၣ်တၢ်လၢ ပပှၤကလုာ်ကညီဖိသ့ၣ်တဖၣ်အကျါန့ၣ် သ့ၣ်ညါဝဲဒၣ်န့ၣ်လီၤ. အဃိန့ၣ်ဒီး ယအဲၣ်ဒိးတဲဒၢတနံၤညါ ဖုဖုဖိတၢ်ကစီၣ်ပူၤန့ၣ်ဒီး ဒီပုၢ်ဝဲၢ်ကညီဖိသ့ၣ်တဖၣ်ဆိကမိၣ်က့ၤဘၣ်လံ ပှၤလၢမၤသကိးတၢ်ပယီၤဒီး အဝဲန့ၣ် နနုာ်လီၤလၢဆၢထီပူၤဒီး နဟးထီၣ်အီၤဒီး နဘၣ်ပလီၢ်သး သုတက့ၤနုာ်လီၤလၢအသီတဝီတဂ့ၤ. တုၤလၢနက့ၤနုာ်လီၤအသီတဝီဘျီန့ၣ် ဆီထၢတဖျၢၣ်န့ၣ် ပှၤတပျဲသုတၢ်လၢခီလီလၢၤဘၣ်. ပှၤကမၤတံၢ်ဝဲဘျီန့ၣ်ဒီး ပှၤကစၢတံၢ်သုခီၣ်ဒ့လီၤ အိၣ်က့ၤဝဲန့ၣ် ဒီးပှၤကကူးကိးဘိလီၤဝဲန့ၣ် ဆီန့ၣ် အကတၢၢ်န့ၣ် မ့ၢ်တၢ်ဝဲန့ၣ်လီၤ. အဃိန့ၣ်ဒီး ယအဲၣ်ဒိးတဲဝဲဒၣ်လၢကတီၢ်နၣ်ရံၣ်ခဲအံၤဒီး သုးခိၣ်ကျၢၢ်နၢၤဒါဒီးမ့ၢ်ပှၤတဂၤလၢ ပကွၢ်ကဒါက့ၤ တၢ်အိၣ်သးလၢကရၢကရိကိးဖုဒဲးအကျါန့ၣ်ဒီး အဝဲမ့ၢ်ဝဲဒၣ်ပှၤတဖုလၢ ပယီၤမီၤစိရိၤ တ ခီပညီတ အဝဲန့ၣ် တယၢၤထီၣ်ပိၢ်ထီၣ်အမံၤအသၣ်လၢအဝဲသ့ၣ်တဖၣ်န့ၣ် တၢ်ပှၤအၢပှၤသီစရီပူၤဘၣ်ဒ်န့ၣ်. မ့မ့ၢ်လၢ KNU သ့ၣ်တဖၣ်န့ၣ် ပာ်ပနီၣ်ဝဲဒၣ်လၢန့ၣ်တၢ် အဃိန့ၣ် တၢ်လၢကီၢ်သူလ့ၤန့ၣ် ကဘၣ်အိၣ်တဘ့ၣ်လီၤ. ကီၢ်သူလ့ၤအိၣ်ခံဘ့ၣ်သၢဘ့ၣ်တသ့ဘၣ်. အဒိမုၢ်တနံၤနီၤ မုၢ်တနံၤပတဲတသ့ဘၣ် တၢ်သဘျ့ ပယီၤမီၤစိရိၤတဲ အခဲဝဲပကဟ့ၣ်လီၤက့ၤသုတၢ်သဘျ့ဒီး ပတဟ့ၣ်လီၤလၢ BGF ဘၣ် DKBA ဘၣ် PC ဘၣ် KNU ပဟ့ၣ်လီၤလၢကီၢ်သူလ့ၤလီၤန့ၣ် သုသးမၤဒ်လဲၣ်. သုသးမ့တမံဘၣ်ဒီး အဝဲန့ၣ်သုဘၣ်ဒုးကဒီးလီၤဝဲန့ၣ်. အဃိန့ၣ် ပပှၤကလုာ်တၢ်အိၣ်မူန့ၣ် တမ့ၢ်တၢ်ဒ်န့ၣ်ဘၣ်. ပလီၢ်ကီၢ် ပလီၢ်ကီၢ်တၢ်ဃူတၢ်ဖိး သုးခိၣ်ကျၢၢ်နၢၤဒါနာ်က့ လီၢ်ကီၢ်တၢ်ဃူတၢ်ဖိး ပှၤကိးဒဲးလီၢ်ကီၢ်တၢ်ဃူတၢ်ဖိးလီၤ. ဘၣ်ဆၣ်ခိၣ်နၢ်သ့ၣ်တဖၣ်အံၤ အဝဲတဲတမံၤမၤတမံၤအဃိန့ၣ် နကလဲၤမၤဃူမၤဖိးထီၣ်သးန့ၣ် နဘၣ်တၢ်ဒီးပှၤတဲာ်သ့ၣ်ဘၣ်န့ၣ် ဒ်သိးကဘျ့အဂီၢ်န့ၣ် ပှၤဘၣ်အီၣ်ဝဲဒၣ် ယ့ၤဘီၣ် ယ့ၤဘီၣ်ဒီးဘၣ်အီၣ်ကီးဘး ယ့ၤဘီၣ်ဝံၤန့ၣ် ကီးဘးဘျ့ဘျ့လံန့ၣ် ဘျ့ဘးဘျ့တဘျ့ဒံးဘၣ် ဘၣ်မၤတုၤလၢအမံဖီလီၤက့ၤတၢ်ဒ်န့ၣ်. အဃိန့ၣ် ဘၣ်မၤမ့ၢ်လီၤတံၢ်လီၤဆဲး ပတၢ်အိၣ်မူန့ၣ် အဝဲမ့ၢ်ဝဲဒၣ် ကီၢ်သူလ့ၤ Freedom Talk အတၢ်ကတိၤလၢတနံၤညါလီၤ. စံးဘျုးက့ၤဒီပုၢ်ဝဲၢ်မိၢ်ပၢ်ကိးဒံကိးဂၤဒဲး နဟဲနုာ်လီၤဒီးဒိကနၣ်ဘၣ်ဝဲဒၣ် ကီၢ်သူလ့ၤတၢ်ပဲာ်ထံနီၤဖးလၢတနံၤညါလီၤ. တၢ်ဘျုးတၢ်ဖှိၣ်ဒိၣ်မး bye bye.